ကဲ ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဝဲဒၣ်တၢ်ဆၢဂ့ၤဆၢဝါဆၢမုၢ်လၢ်န့ၣ်လီၤ. တနံၤညါအံၤ ကတဲလီၤဝဲဒၣ်တၢ်ကစီၣ်ဖိ တယဲၢ်ဖိဒ်အံၤလီၤ. အဝဲတၢ်ကစီၣ်တၢတၢတခါလၢယအဲၣ်ဒိးတဲအီၤန့ၣ် တနံၤညါအံၤ ပယီၤကဘီယူၤဟးဂီၤဝဲဒၣ်ခံဘ့ၣ်, ဒီးအဝဲ အပှၤအသုးခိၣ်သုးနၢ်သံဝဲဒၣ် သၢဂၤ, ဒီးပှၤလၢအဘၣ်မူဘၣ်ဒါ ပကတဲပှၤဟံးတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် သံဝဲဒၣ်ဒီဂီၢ်န့ၣ်လီၤ. အဝဲတၢတၢတခါ, ဒီးခံခါတခါန့ၣ် ယအဲၣ်ဒိးတဲဝဲဒၣ်လၢ ဒဲကဝီၤမဲၢ်လးန့ၣ် ခဲအံၤန့ၣ် ပှၤမၤဃံမၤဃီၤလီၤဘၣ်ဃးလၢတၢ်မူၤတၢ်ဘှီး, ဒီးတၢ်သၢခါတခါန့ၣ် ယအဲၣ်ဒိးတဲဝဲဒၣ်လၢ ကဆ့ၣ်ထီၣ်, ခီပညီကဆ့ၣ်န့ၣ် အဝဲနုာ်လီၤခးဝဲဒၣ်ဗန်းမော်အဝ့ၢ်လံ. ဒီးတၢ်ဆူမဲာ်ညါတခါန့ၣ် အဝဲန့ၣ် ပကတဲလၢ တရူးပံးဝဲဒၣ် TNLA ဒီး MNDAA သ့ၣ်တဖၣ် ဒိၣ်ဒိၣ်မုၢ်မုၢ်န့ၣ် တၢ်သးဝံၤလီၤဒိအိၣ်ထီၣ်ဧါ. ဒီးဆူမဲာ်ညါတခါန့ၣ် အဝဲတၢ်ကစီၣ်ဒ်သိး လီၤဆီဒၣ်တၢ်လၢ ရခၢၣ်ကီၢ်န့ၣ် အဝဲ ရခၢၣ်သ့ၣ်တဖၣ်မၤန့ၢ်ဝဲဒၣ်တၢ်စုကဝဲၤအါအါဂီၢ်ဂီၢ် လၢအဝဲန့ၣ်န့ၣ် ပယီၤအအိၣ်န့ၣ်လီၤ. ဒီးတၢ်ကစီၣ်အဂုၤအဂၤသ့ၣ်တဖၣ်တၢ်ပိာ်ထွဲန့ၣ်ကအိၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ကစီၣ်လၢ ယအဲၣ်ဒိးတဲလၢတနံၤညါလီၤ. တနံၤညါဒီးညၣ်ဂၢၢ်လိာ်ကိၢ် ကဒီးလံဟဲက့ၤထီၣ်အိၣ်လၢပှၢ်ပူၤခါကယၤတဘၣ်ဘၣ်နီၤ. မ့ၢ်အိၣ်လၢကၠီတဲာ်ကီၢ်ဟါဒီးမၤသးကိးညါကဲ, မ့ၢ်အိၣ်လၢကီၢ်သူလ့ၤဒီးတၢ်မ့ၢ်တၢ်ချံးတလၢတယၤတဘၣ်ဘၣ်. ညၣ်ဂၢၢ်ခိၣ်ဆါရၣ်တမးနီၤ. အဃိသတးဒီးဒ်လဲၣ်လီၤ ထံၣ်လိာ်သးဒီး စံးဘျုး သုဒိၣ်မးလၢသုပၢၢ်ထီၣ်န့ၣ်လီၤ. အဝဲတနံၤညါဟီဒီး ယကတဲလီၤဟီန့ၣ် တၢတၢတခါန့ၣ် တၢ်ကစီၣ်န့ၣ် ယဟံးန့ၢ်လၢ ခေတ်သစ် Media အပူၤ ကွဲးလီၤဒၣ်ဖဲ December 7 သီ တနံၤညါန့ၣ်လီၤ. အဝဲ တနံၤညါအံၤန့ၣ် ဖဲမဟါတနံၤန့ၣ် ပယီၤ တဂီၤညါအံၤလီၤ. အဝဲန့ၣ်န့ၣ် ခီပညီန့ၣ် အဝဲ ကွဲးဒၣ်လၢအဝဲန့ၣ် ပယီၤအသုးပကတဲ UG အပှၤ PDF UG လၢအဟူးဂဲၤဝဲဒၣ်လၢ ဝ့ၢ်ပူၤသ့ၣ်တဖၣ်န့ၣ် အဝဲသ့ၣ်တဖၣ်ဟူးဂဲၤဒၣ်လၢဝ့ၢ်ပူၤဒီး အဝဲဖဲမုၢ်ဂီၤန့ၣ် အဝဲလဲၤခးဝဲဒၣ် ပကတဲလၢမီၢ်ဘ့ၣ်ကဘီယူၤပျီ လၢရှီတဲဒိ ပကတဲလၢအဝဲ 107 န့ၣ်လီၤ. ဖဲလၢအဝဲခးဝဲဒၣ် 107 အဝံၤအလီၢ်ခံန့ၣ် တၢ်ကစီၣ်ဟးထီၣ်ဝဲဒၣ်လၢပကတဲလဲၣ်ဖဲ အဝဲ ပကတဲလၢဖဲလၢ မီၢ်ဘံၣ်အလ့ၣ်ဆဲး ခီပညီန့ၣ် ကဘီသန့အကပိာ်ကပၤန့ၣ် ပှၤ ခီပညီ ပှၤ ပကတဲလဲၣ်န့ၣ် ပှၤ ပယီၤန့ၣ်မၤဝဲဒၣ် security န့ၣ် အါအါဂီၢ်ဂီၢ်န့ၣ်လီၤ. ဘၣ်န့ၣ် တၢ်ကစီၣ်န့ၣ် ဟးထီၣ်ဝဲဒၣ်လၢ ပအိၣ်လၢတၢ်ကိးသ့ၣ်တဖၣ်စံးဘၣ်ဒၣ်လၢ ပယီၤန့ၣ် အဝဲဖဲပှၤလဲၤခးဆၢကတီၢ်န့ၣ် ပယီၤန့ၣ်သံဝဲဒၣ် သၢဂၤ ပကတဲလၢအယၤၡံ ပကတဲလၢပှၤအိၣ်ဒီးမူဒါလီၢ်လၤ ဒီးမ့မ့ၢ်လၢအပျဲၢ်လၢခိၣ်လိာ်ယၡူယ့န့ၣ် ကသံဝဲဒၣ်ထီၣ်ဘးလၢပှၤဒီဆံန့ၣ်ဒီး မ့မ့ၢ်လၢအဘၣ်ဒိဘၣ်ထံးတခီဒုး အိၣ်ဝဲဒၣ်ဂီၢ်မုၢ်လီၤ. အဝဲန့ၣ်တၢ်ကစီၣ်ပာ်ဖျါအီၤဒ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ VOA BBC အပူၤဒီးပယီၤ Telegram ပူၤန့ၣ် ယတထံၣ်ဒ်လၢအဟးထီၣ်ဒံးဘၣ်မ့ၢ်နီၤ. အဝဲဟးထီၣ်ဝဲဒၣ်တၢတၢတခါအီၤဒ်မ့ၢ်ဝဲဒၣ်လၢ အဝဲ Black Warrior မ့ၢ်နီၤ, Brave, sorry, Brave Warrior of Myanmar မ့ၢ်နီၤ, အဝဲန့ၣ်အပူၤန့ၣ်လီၤန့ၣ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢယအဲၣ်ဒိးတဲလီၤ. ဒီးဆူမဲာ်ညါတခါန့ၣ် ယအဲၣ်ဒိးတဲက့ၤဝဲဒၣ် တၢ်ကစီၣ်န့ၣ်ဖဲ မ့ၢ်အီၤလဲၣ် လဲၤဝဲဒၣ်ဖဲမးထံလာ် မဟါကိၣ်လၢအမၤဝဲဒၣ် DSA, DST, အဝဲန့ၣ်ဘၣ်ဃးလၢ ကီၢ်ပယီၤ Defense Service Academy အကၠိလၢအဝဲန့ၣ်န့ၣ် အကၠိလၢ ပံၤအိၣ်လွံၢ်န့ၣ် ဖဲလၢအဝဲန့ၣ်ကလဲၤဝဲဒၣ်တၢ်ပျၢ်ကၠိအမူးအဆၢကတီၢ်န့ၣ် ပှၤကပျၢ်ကၠိဝဲဒၣ် 66 ဝီတဝီန့ၣ် ပထံၣ်ဘၣ်လၢပယီၤသုးသ့ၣ်တဖၣ်န့ၣ် အဝဲ ခီပညီန့ၣ် မ့ၢ်ဝဲဒၣ်ပှၤခိးဝဲဒၣ်အကျဲန့ၣ် ကထၢတဖၣ်ကထၢလီၤ. ဒီးတကးဒံးဘၣ်န့ၣ် အဝဲန့ၣ်န့ၣ် ပကတဲပှၤလၢအငါဝဲဒီးကအိၣ်ဝဲတနီၤ, ဒီးပှၤလၢအဝဲပှၤဘၣ်မူဘၣ်ဒါဒီးကအိၣ်ဝဲတနီၤ, ဒီးတကးဒံးဘၣ်န့ၣ် အဝဲသ့ၣ်တဖၣ် ဟ့ၣ်လီၤစ့ၢ်ကီးတၢ်ကလုၢ်လၢပှၤကဘၣ်ဟံးဝဲဒၣ်တၢ်ဘံၣ်တၢ်ဘၢ တုၤလၢကဘီယူၤမ့ၢ်ဂ့ၤ, drone မ့ၢ်ဂ့ၤ, သးယဲကါမ့ၢ်ဂ့ၤ သ့ၣ်တဖၣ်န့ၣ် အဝဲန့ၣ်န့ၣ် မၤဝဲဒၣ်ဂ့ၤဂ့ၤန့ၣ်လီၤန့ၣ် အဝဲတၢ်ကစီၣ်အါထီၣ်လဲၣ်. ဘၣ်မနုၤဃိလၢအဝဲဘၣ်မၤဒၣ်လဲၣ်န့ၣ် တၢ်လီၢ်ဖဲန့ၣ်ခီန့ၣ် ဖဲမါတလ့ ပကတဲလဲၣ်န့ၣ် ဖဲမါတလ့မဟါကိၣ်န့ၣ် အဝဲ ပထံၣ်လၢအဝဲန့ၣ်န့ၣ် ပကတဲပှၤပၢၢ်ဆၢတၢ်ဖိသ့ၣ်တဖၣ် PDF မၤတလ့ PDF သ့ၣ်တဖၣ် လဲၤခးဝဲဒၣ် ရှီတဲဒိ အဃိသတးန့ၣ်ဒီး အဝဲတၢ်ဘၣ်ယိၣ်လၢအဂီၢ်ဖးဒိၣ်ညါ လၢတၢ်ဘၣ်ယိၣ်လၢအဂီၢ်န့ၣ် အဃိသတးန့ၣ်န့ၣ် ဒ်သိးလၢအဝဲတၢ်ဘံၣ်တၢ်ဘၢကအိၣ်အဂီၢ်န့ၣ် ဒီး အဝဲဒၣ်ဘၣ်ဟံးန့ၢ်ဆိဝဲ ဒီးအဝဲတဲဆိစ့ၢ်ကီးပှၤဘၣ်မူဘၣ်ဒါအသ့ၣ်တဖၣ်လၢ အဝဲန့ၣ်န့ၣ် ကဘၣ်ဟံးဝဲဒၣ်တၢ်ဘံၣ်တၢ်ဘၢတုၤလီၤထီၣ်ဘးန့ၣ်လီၤ. ဒီးလၢဖဲလၢလဲၤဟ့ၣ်ဂံၢ်ဟ့ၣ်ဘါဝဲဒၣ် အပှၤသုးမုၢ်သံၣ်ဘိ လၢအဖျိထီၣ်ဒီး 66 ဝီတဝီအဆၢကတီၢ်န့ၣ် တၢ်ကတိၤလၢအဝဲတဲဝဲဒၣ်ဟ့ၣ်ဂံၢ်ဘါဝဲဒၣ်ကျါတဖျၢၣ်န့ၣ် စံးဝဲဒၣ်ဒ်လဲၣ်န့ၣ် စံးဝဲဒၣ်လၢအဝဲန့ၣ်န့ၣ် ဆၢကတီၢ်ခဲအံၤန့ၣ် ခီဖျိလၢ NUG အတၢ်မၤ ထံဂုၤကီၢ်ဂၤတၢ်မၤ ဒီးကလုာ်ဒူၣ်ဖိအတၢ်မၤသ့ၣ်တဖၣ်န့ၣ်ဒီး အဝဲမ့ၢ်ဝဲဒၣ်တၢ်တခါလၢ အလွဲန့ၢ်ကွဲန့ၢ်ဝဲဒၣ်အပှၤဖိအလံၤသ့ၣ်တဖၣ်န့ၣ်လီၤ. ဒီးလၢတၢ်န့ၣ်ဂ့ၢ်အဃိသတးန့ၣ် အခ့အပှၤဒီးအဖိလံၤသ့ၣ်တဖၣ်န့ၣ် ကြၢးပာ်သူၣ်ပာ်သး ဒ်သိးအဝဲသုတလဲၤနုာ် ခီပညီသုတပိာ်ထွဲကမၣ်ဘၣ်ဝဲဒၣ် NUG အခံမ့ၢ်ဂ့ၤ, NLD အခံမ့ၢ်ဂ့ၤ, အဝဲန့ၣ်န့ၣ် ဒ်သိးအဝဲန့ၣ်ကလုာ်ဒူၣ်ဖိအခံမ့ၢ်တဂ့ၤ, သုတပိာ်ကမၣ်ဘၣ်တၢ်ဒိၣ်န့ၣ်တဂ့ၤအဂီၢ်န့ၣ် အဝဲ ပထံၣ်ဘၣ်လၢ အဝဲန့ၣ်န့ၣ် တဲလီၤဒၣ်စ့ၢ်ကီးန့ၣ်လီၤ. ဒီးဖဲလၢတဲလီၤတၢ်ဆၢကတီၢ်န့ၣ် ခဲအံၤန့ၣ် အပှၤကဖျိထီၣ်ဒၣ် ပကတဲသုးခိၣ်ဖိတၢ်မၤလိတဖု ကအိၣ်ခံခါမ့ၢ်နီၤ, အဝဲဘၣ်ဃးလၢ DSA တခါတၢ်တခါ DSD ဧါ သ့ၣ်ညါဘၣ်နီၤ တိၢ်တန့ၢ်လၢၤဘၣ်. အဝဲန့ၣ်ကဖျိထီၣ်ဝဲဒၣ်ဒီး မ့ၢ်ဖျိအဝဲန့ၣ် ကသူဝဲဒၣ်လၢ ကလဲၤဝဲဒၣ်ဆူတၢ်လီၢ်ဖဲလဲၣ်ဖဲလဲၣ်ဒီး ကပတဲလၢကဆှၢဝ့ၤဝီၤဝဲန့ၣ်ဒုးအိၣ်လီၤမ့ၢ်နီၤ. အဃိသတးန့ၣ်ဒုး ဖဲလၢအဝဲလဲၤတဲလီၤတၢ်ဟီဒီး ဒ်သိးလၢအပှၤသ့ၣ်တဖၣ်န့ၣ် အသိၣ်သုတလီၤနွံ အသးသုတလီၤဘဲဒီး အဝဲန့ၣ် အသးသဟီၣ်ကဆူၣ်ကဂ့ၤအဂီၢ်ဃီဒီး အဝဲဒီး ကဆူၣ်ကဂ့ၤအဂီၢ်ဃီဒီး အဝဲသ့ၣ်တဖၣ်ဟီဒီး ဟ့ၣ်ဂံၢ်ဟ့ၣ်ဘါဝဲမးတနံၤလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် အပှၤဒိၣ်န့ၣ် အသးသဟီၣ်အိၣ်ထဲလဲၣ်တအိၣ်ထဲလဲၣ်ဃီဒီး အဝဲဒိးသန့ၤထီၣ်အသးလၢ အပှၤသ့ၣ်တဖၣ်န့ၣ်လီၤ. ဒီးအဝဲန့ၣ်ဟီဒီး တၢ်လၢယအဲၣ်ဒိးတဲန့ၣ် အဝဲလဲၤအိၣ်ဖှိၣ်ဝဲဒၣ်ဖဲန့ၣ်အဃိသတးဒီး အဝဲတဲဒၣ်တၢ်ကတိၤဒ်န့ၣ်န့ၣ်လီၤ. အဝဲန့ၣ် ခံခါတခါ ဒီးဆူမဲာ်ညါသၢခါတခါန့ၣ် တၢ်ကစီၣ်တခါန့ၣ် ဟးထီၣ်ဖးယံာ်လံမ့ၢ်နီၤ. ဒီးဖုဒဲကဝီၤခိၣ်လၢ ဘဲကျိစ့ၢ်ကီးန့ၣ် တဲလီၤဝဲဒၣ် ဒီးအဝဲနာ်က့န့ၣ် အဝဲ တၢ်ကစီၣ်န့ၣ်ဟးထီၣ်က့ၤလၢ တၢ်ကစီၣ်တခါ ယဟံးန့ၢ်လၢ KIC အပူၤမ့ၢ်နီၤ. ဖဲမုၢ်ကိၣ်တခါန့ၣ် ယဟံးန့ၢ်လၢဝဲ The Irrawaddy News အပူၤ. တၢ်ကစီၣ်န့ၣ် ယဟံးန့ၢ်လၢ KIC အပူၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် မဲၢ်လး ဒဲကဝီၤန့ၣ် အဝဲပှၤကစးထီၣ်စ့ဝဲဒၣ် ပှၤသူၣ်ဘီၣ်သးစၢ်မ့ၢ်ဂ့ၤ ပှၤ ပကတဲလဲၣ်န့ၣ် ပှၤ ဒ်သိးလၢပှၤအိၣ်လၢဒဲကဝီၤသ့ၣ်တဖၣ်မ့ၢ်ဂ့ၤ ကစ့ၢ်ကီးဝဲအဆံၣ်အဖီက့ၤ ဒ်သိးအီတၢ်မူၤတၢ်ဘှီထဲလဲၣ် တအီတၢ်မူၤတၢ်ဘှီထဲလဲၣ် ဒီးကမၤကွၢ်နီၤ ပှၤလၢအမ့ၢ်ဖျါသ့ၣ်တဖၣ်န့ၣ်ဒီး အဝဲတၢ်ကအီၣ်လိအီၤ ဒ်ဖုဒဲကဝီၤခိၣ်တဲဝဲအသိးလီၤ. နီၢ်နီၢ်ခီန့ၣ် ပယီၤန့ၣ် အဝဲန့ၣ် ယိၤန့ၣ် စံးဝဲဒၣ်လၢ ကယဲၢ်မ့ၢ်ပှၤလၢ အတၢ်မူၤတၢ်ဘှီအဃၣ်ဖျါသ့ၣ်တဖၣ်န့ၣ် အဝဲကဆှၢက့ၤဒၣ်ဆူကီၢ်ပယီၤတနီၤ, ဒီးမုၢ်တခီန့ၣ် ကဒုးဘၣ်ဝဲဒၣ်တၢ်ကမၣ်တနီၤ, ဒီးမုၢ်တခီန့ၣ် အဝဲကအီၣ်လိဝဲဒၣ်ဒိၣ်ဒိၣ်မုၢ်မုၢ်မ့ၢ်နီၤ, ကအီၣ်လိဝဲဒၣ်ဒိၣ်ဒိၣ်မုၢ်မုၢ် ဘၣ်ဆၣ်သနာ်က့ခီဖျိလၢ အဝဲဒဲကဝီၤပိာ်မိၢ်ပၢ်သ့ၣ်တဖၣ်ဒီး ဒ်သိးလၢ တၢ်ဝဲန့ၣ်န့ၣ် သုတဘၣ်ဒိဆါဝဲဒၣ် ပပှၤကလုာ် ဒီးသုတဘၣ်ဟးဂူာ်ဟးဂီၤဝဲဒၣ် ပပှၤကလုာ် သၢခံသၢယါန့ၣ်တဂ့ၤအဂီၢ်ဒီး အဝဲန့ၣ်န့ၣ် ဃ့ဆီလီၤဝဲ နီၢ်နီၢ်ခီထံအီၤန့ၣ် ဃ့ဝဲဒၣ်လၢ ပှၤတဂၤန့ၣ် ကအီၣ်လိဝဲဒၣ်ယဲၢ်မၢဝံၤဒီး အဝဲန့ၣ် ခီပညီတဂၤန့ၣ် ယဲၢ်မၢဝံၤဒီးကဘၣ်လီၤလၢထီၣ်ဝၣ်တြၢ်ပှၤကန့ၣ် ဘၣ်ဆၣ်သနာ်က့လီၢ်ခံ ခီဖျိလၢအဝဲန့ၣ် ဒဲကဝီၤခိၣ်နၢ်သ့ၣ်တဖၣ်ကျဲးစၢးဝဲဒၣ်အဃိသတးန့ၣ်န့ၣ် အဝဲပှၤထံၣ်လိာ်အသးန့ၣ် အီၣ်လိလိာ်အသးန့ၣ် တမ့ၢ်လၢယဲၢ်မၢဘၣ်မ့ၢ်နီၤ, အီၣ်လိလိာ်အသးန့ၣ် ကမ့ၢ်ကဒၣ်တမၢ ပှၤလၢ အခီပညီနၤသွံၣ်ဖျါဝဲဒၣ်ဒ်သိးလၢ ဒ်သိးမၤတၢ်မူၤတၢ်ဘှီတမံၤလၢ်လၢ်န့ၣ် ကအီၣ်လိဝဲဒၣ်တမၢ ဝံၤဒီးအဝဲန့ၣ်ကဟ့ၣ်ဝဲဒၣ်လံာ်က့တက့ၢ်, ဒီးပကတဲအိၣ်ဝဲဒၣ်ယံာ်ယံာ်အီၤဒီးတုၤလၢအလါပှဲၤထီၣ်, ဒီးအဝဲန့ၣ်န့ၣ် ကလဲၤစ့ၢ်ကွၢ်ဝဲဒၣ်တဘျီ, မ့ၢ်လဲၤစ့ၢ်ကွၢ်သီတဘျီန့ၣ် အဝဲပှၤဝဲန့ၣ်န့ၣ် ကကဲထီၣ်ဝဲဒၣ်ယိၤ အထံဖိကီၢ်ဖိအိၣ်လၢယိၤကီၢ်တသ့ဘၣ်, ဒီးခံခါတခါန့ၣ် အဝဲကကဲထီၣ်စ့ၢ်ကီး UN န့ၣ် ပှၤတတူၢ်လိာ်လီၤလၢဒဲကဝီၤပူၤဘၣ်န့ၣ် အဝဲ ဒဲကဝီၤခိၣ်စံးလီၤဝဲဒၣ်လၢ ညါတဘျုးနွံလံ, လၢတဘျုးနွံအဃိသတးန့ၣ်န့ၣ် အဝဲခဲန့ၣ် အဝဲဟ့ၣ်လီၤကဒါက့ၤတၢ်ကလုၢ်လၢ အဝဲန့ၣ်ကမၤလၢထီၣ်ပှဲၤထီၣ်ဝဲမ့ၢ်နီၤ, ခီပညီန့ၣ် တၢ်လၢခိၣ်နၢ်ခီန့ၣ် အဝဲဒ်သိးပှၤမၤတၢ်တဖုတဖုအိၣ်လၢ process မ့ၢ်, ခီပညီန့ၣ် အစံးမၤက့ၤအိၣ်ဝဲဒၣ် ကန့ၣ်ကန့ၣ်ကန့ၣ် planning မ့ၢ်နီၤ, အဃိသတးန့ၣ် တၢ်တခါန့ၣ် ဖုဒဲကဝီၤခိၣ်တဲလီၤဖးယံာ်လံ, ဒီးနာ်က့န့ၣ်ခဲအံၤန့ၣ် အဝဲတဲလီၤဝဲ ဒီးခဲအံၤန့ၣ် ပထံၣ်ဘၣ်လၢယိၤမၤဖျါထီၣ်ဝဲ အမိၢ်လံၤမိၢ်ပှၢ်န့ၣ်လီၤ. ဒီးတၢ်ကစီၣ်တခါန့ၣ် ယဟံးန့ၢ်လၢ KIC အပူၤ ကွဲးလီၤဝဲဒၣ်ဖဲ မဟါတနံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် သၢခါတခါလၢယအဲၣ်ဒိးဒုးသ့ၣ်ညါဝဲဒၣ် ပ ပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်န့ၣ်လီၤ. အဝဲန့ၣ်တခါ, ဒီးဆူမဲာ်ညါတခါန့ၣ် အဝဲယအဲၣ်ဒိးတဲဝဲဒၣ်လၢ ခဲအံၤန့ၣ် ကဆ့ၣ်ကီၢ် ဗန်းမော်, ဗန်းမော်အဝ့ၢ်န့ၣ် တၢ်လၢကဆ့ၣ်ကီၢ်ဒီတဘ့ၣ်န့ၣ် ဝ့ၢ်လၢအဒိၣ်ကတၢၢ်ဝဲဒၣ်လၢ ကဆ့ၣ်ကီၢ်ခံဖျၢၣ်တဖျၢၣ်န့ၣ်မ့ၢ်ဝဲဒၣ်ဗန်းမော်လီၤ. ဒီးဗန်းမော်န့ၣ် ပထံၣ်ဘၣ်လၢအဝဲန့ၣ်န့ၣ် အိၣ်ဝဲဒၣ်လၢထံကျိကၢၢ်ခိၣ်လၢလီၢ်ဘးမ့ၢ်နီၤ. အဃိသတးန့ၣ် အဝဲအိၣ်သူၣ်ထီၣ်ဆီလီၤသးန့ၣ် မ့ၢ်တၢ်လီၤလးဘၣ်လီၤ. ဒီးဖဲဝါ sorry, အဝဲန့ၣ်န့ၣ်ဖဲ ခီပညီပကတဲလၢန့ၣ် ဖဲလၢ အဝဲန့ၣ်န့ၣ် အခီပညီဖဲလၢ အဝဲ KIA KIO လဲၤထံၣ်လိာ်ဒီးတရူးဝံၤအလီၢ်ခံန့ၣ် ဟဲက့ၤန့ၣ် တတဲတၢ်နီတမံၤဘၣ်. နာ်က့ဟီဒုး အဝဲတဲထဲတမံၤဃီန့ၣ် ဒ်သးတၢ်ခွဲးတၢ်ယာ်အိၣ်န့ၣ် သးကမၤလီၤ. တရူးမ့ၢ်ဆီၣ်သနံးအီၤ ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အဝဲမၤလီၤ. ဒီးတုၤလၢဟဲက့ၤ တုၤဝဲဒၣ်လၢအကစၢ်ကီၢ်တဘျီဃီန့ၣ် လၢတၢ်တဖျါမ့ၢ်အပူၤန့ၣ် အဝဲန့ၣ်နုာ်လီၤဒုးဝဲဒၣ်ဗန်းမော်, နုာ်လီၤဒုးဝဲဒၣ်ဗန်းမော်ဆၢကတီၢ်န့ၣ် အဝဲန့ၣ်န့ၣ် လၢစှၤသီတီၢ်န့ၣ် မၤန့ၢ်ဝဲဒၣ်ကးက့ ပကတဲလၢခါဘၢၣ်တနီၤ, ဒီးအဝဲန့ၣ်န့ၣ် မၤန့ၢ်ဝဲဒၣ်ပယီၤသုးရ့ၣ်လၢတၢ်ဘၢၣ်စၢၤသ့ၣ်တဖၣ်န့ၣ် တဘျုးဘ့ၣ်ညါ, ဒီးတကးဒံးဘၣ်န့ၣ် အဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်သးဒီးဒုးဝဲဒၣ်လၢစှၤသီတီၢ်ပူၤဒီး မၤန့ၢ်ဝဲဒၣ်ပယီၤစခါန့ၣ် နွံဖျၢၣ်ဃိးဖျၢၣ်ညါ, အဃိသတးဒီးမ့ၢ်တၢ်တခါလၢအချ့သဒံးမ့ၢ်နီၤ. ဒီးခဲအံၤန့ၣ် အဝဲန့ၣ်ဒ်သိးလၢဗန်းမော်န့ၣ် ဆဲးဒုးဝဲဒၣ်လံ, ဒီးတနီၤနီၤတၢ်လီၢ်တနီၤနီၤန့ၣ် မၤန့ၢ်ဝဲဒၣ်တုၤလၢ တက္ကသိုလ် ဗန်းမော်တက္ကသိုလ်န့ၣ် အဝဲသ့ၣ်တဖၣ်မၤန့ၢ်လံ. လၢတၢ်ဂ့ၢ်တခါအံၤအဃိသတးန့ၣ် အဝဲယဟံးန့ၢ်လၢ အ့ရၣ်ဝတံၣ်အတၢ်ကစီၣ်အပူၤ, ဒီးအဝဲန့ၣ်န့ၣ် သုးကျၢၤ ပှၤကတိၤတၢ်ပၢလၢ KIA KIO တခီန့ၣ် မ့ၢ်ဒၣ်နီၢ်ဘူၣ်မ့ၢ်နီၤ, ဗိုလ်မှူးကြီးနော်ဗိုလ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢတၢ်ဝဲန့ၣ်န့ၣ် မ့ၢ်တၢ်မ့ၢ်တၢ်တီလီၤ. ဒီးအဝဲဒ်သးတၢ်ရဲၣ်တၢ်ကျဲၤ သးတၢ်အိၣ်ဒီး strategy အသိးန့ၣ် အဝဲတၢ်မၤဒုးလဲၤလီၤမ့ၢ်နီၤ. အဝဲ ခီဒုးအဲၣ်ဒိးစံးဝဲဒၣ်လၢ ခီပညီဒုးတရူးဆီၣ်သနံးထဲလဲၣ်ထဲလဲၣ်, တရူးကမၤဒ်လဲၣ်ဒ်လဲၣ်, ဘၣ်ဆၣ်သနာ်က့န့ၣ် က interview န့ၣ် interview တန့ၢ်ဘၣ်, နာ်က့ကသူဝဲဒၣ်တၢ်ပီးတၢ်လီလၢအဒိၣ်ဟီဒ်သိးလၢ ထံဒိၣ်ကီၢ်လဲၢ်ဆှၢအီၤသ့ၣ်တဖၣ်နာ်က့န့ၣ် အဝဲန့ၣ်ကသူတၢ်ဝဲ, နာ်က့န့ၣ် ဒ်သးတၢ်ရဲၣ်တၢ်ကျဲၤ သးတၢ်မၤအိၣ်အသိးဒီးသးတၢ် ခါဆူမဲာ်ညါကဆဲးလဲၤအဂီၢ်ဟီဒုး အဘၣ်မၤဝဲလီၤမ့ၢ်နီၤ. အဝဲန့ၣ်ရှဲလီၤတၢ်လၢ AA န့ၣ်, AA န့ၣ် အဝဲမၤဝဲရှဲလီၤ. အဃိသတးဒီးမ့ၢ်တၢ်တခါလၢ ပအဲၣ်ဒိးတဲ, ဒီး AA စ့ၢ် အဝဲန့ၣ်န့ၣ် KIA, အဝဲန့ၣ်မ့ၢ်တၢ်တခါလၢပအဲၣ်ဒိးတဲ, ဒီးပအဲၣ်ဒိးပာ်ဖျါထီၣ်န့ၢ်ပုၢ်ဝဲၢ်န့ၣ်လီၤ. အဝဲသ့ၣ်တဖၣ်န့ၣ် ပှၤဆီၣ်သနံးအီၤဘၣ်ဆၣ်သနာ်က့န့ၣ် အဝဲတပာ်ဃီန့ၣ် ဒ်အကတီၤသးအသိးဒီး အဝဲထံၣ်လိာ်သးဝံၤဒီးဟဲက့ၤဒီး တၢ်မၤအိၣ်ဒီးစးထီၣ်ဝဲ, ဒီးတၢ်မၤအိၣ်ဒီးဆဲးလဲၤဝဲ, ဒီးတၢ်မၤအိၣ်ဒီးဆဲးမၤဝဲန့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲဖျါထီၣ် ဒီးယအဲၣ်ဒိးတဲကျိၣ်ထံကီၢ်ဆူပှၤကညီကျိာ်န့ၣ်လီၤ. တၢ်ကစီၣ်တခါန့ၣ် ယဟံးန့ၢ်လၢ Irrawaddy News အပူၤန့ၣ်လီၤ. ဒီးဆူမဲာ်ညါတခါ အဝဲယအဲၣ်ဒိးတဲဆူမဲာ်ညါတခါန့ၣ်ဒီး ယဟံးန့ၢ်လၢတၢ်ကစီၣ်တခါ Irrawaddy News စ့ၢ်ကီးလီၤ. ကွဲးလီၤဝဲဒၣ်လၢ တၢ်လၢ အဝဲန့ၣ်န့ၣ် တရူးမၤဝဲဒၣ် ဖၠးငါဖၠးမ့ၢ်နီၤ, တရူးမၤဝဲဒၣ် ဖၠးငါဖၠးန့ၣ် အဝဲ ပကတဲ မြောက်ပိုင်း ထံဖိကီၢ်ဖိ ကလံၤစိးထးခီပၤ ထံဖိကီၢ်ဖိန့ၣ် လီၤဒိသံတပှၢ်တၢၢ်လံဧါ, လီၤဒိသံတပှၢ်တၢၢ်လံဧါန့ၣ် အဝဲတၢ်ကစီၣ်န့ၣ် ဟးထီၣ်ဝဲဒၣ်န့ၣ်လီၤ. ဒီးပကွၢ်က့ၤလၢအဝဲတရူး ဒီးပ့းဝဲဒၣ်ကျဲလၢကဆှၢန့ၢ်ဝဲဒၣ်တၢ်အီၣ်တၢ်အီ ဒီးသိချါသ့ၣ်တဖၣ်ဆူ ကီၢ်ပယီၤပူၤ, ဒီးဒ်န့ၣ်အသိးန့ၣ် လၢမါတလ့ ပြင်ဦးလွင် သ့ၣ်တဖၣ်စ့ၢ်ကီးန့ၣ် ဒ်သိးလၢတၢ်ကသံၣ်တၢ်မူၤတၢ် ပကတဲလဲၣ် ကသံၣ်ကသီတၢ်အီၣ်တၢ်အီသ့ၣ်တဖၣ် သုတနုာ်လီၤဆူ အဝဲန့ၣ်န့ၣ် မြောက်ပိုင်း တဂ့ၤအဂီၢ်န့ၣ် အဝဲသ့ၣ်တဖၣ်န့ၣ် တြီတံာ်ဃာ်ဝဲဒၣ် မးလံကလးစ့ၢ်ကီးန့ၣ်လီၤ. လၢတၢ်ဂ့ၢ်တခါအံၤအဃိသတးဒီး ပှၤအါဂၤန့ၣ် သူၣ်ပျံၤသးဖုးဒီးပှၤအါဂၤန့ၣ် အဝဲန့ၣ်န့ၣ် ဘၣ်ကီဘၣ်ခဲ ဒီးပှၤအါဂၤန့ၣ် ဘၣ်ယိၣ်ဘၣ်ဘီတၢ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ ဒ်န့ၣ်သၢပျၢၤသနာ်က့န့ၣ် တၢ်အိၣ်သးနီၢ်နီၢ်တခီန့ၣ် တမ့ၢ်တၢ်ဒ်န့ၣ်ဘၣ်. ဘၣ်မနုၤအဃိလၢတမ့ၢ်တၢ်ဒ်န့ၣ်ဘၣ်လဲၣ်န့ၣ် တၢ်လီၢ်တၢ်ကျဲလၢအဝဲန့ၣ် MNDAA TNLA အဝဲန့ၣ်ဒီး KIA မၤန့ၢ်ဝဲဒၣ်သ့ၣ်တဖၣ်န့ၣ် တၢ်လီၢ်ကျါန့ၣ်မ့ၢ်ဝဲဒၣ်ကစၢၢ်ကျါကလိကျါ, ဒီးအဝဲန့ၣ်န့ၣ် ပကတဲလၢ ထံဖိကီၢ်ဖိကမျၢၢ်ဖိသ့ၣ်တဖၣ်န့ၣ် အဝဲ ပှ့ၤအီၣ်ပှ့ၤအီဝဲဒၣ်တၢ်, ဒီးတနီၤနီၤန့ၣ် ပှ့ၤအီၣ်ပှ့ၤအီဝဲဒၣ်တၢ်လၢ ပှ့ၤပာ်ဃာ်ဝဲဒၣ် ပကတဲတၢ်လီၢ်လၢယံာ်ထီၣ်န့ၣ် ပှ့ၤပာ်ဃာ်ဝဲအိၣ်, ဒီးတကးဒံးဘၣ်န့ၣ် တၢ်အီၣ်လၢမိၢ်ပှၢ် ဒ်သိးလၢအဝဲန့ၣ် အံသၣ်ညၣ်အုၣ်သ့ၣ်တဖၣ်န့ၣ် ပှ့ၤပာ်ဃာ်ဝဲန့ၣ်အိၣ်, ဒီးတၢ်အီၣ်လၢအရ့ဒိၣ်ကတၢၢ်လၢအမ့ၢ်ဝဲဒၣ် ဘုဘ့ၣ်ဟုသးသ့ၣ်တဖၣ်န့ၣ် လၢအဂီၢ်န့ၣ် တမ့ၢ်တၢ်လၢအကီခဲဘၣ်. ဘၣ်မနုၤဃိလၢတမ့ၢ်တၢ်လၢအကီခဲလၢာ်န့ၣ်, ဘၣ်မနုၤဃိလၢတမ့ၢ်တၢ်လၢအကီခဲလၢာ်န့ၣ်, အဝဲ ပကတဲလၢ ဘၣ်မနုၤဃိတမ့ၢ်တၢ်လၢအကီခဲလၢာ်န့ၣ်, ပထံၣ်ဘၣ်လၢအဘူးကတၢၢ်လီၤနီၤ. အဝဲန့ၣ်ပယီၤ အဝဲသ့ၣ်တဖၣ်န့ၣ် အိၣ်ဖဲန့ၣ်န့ၣ် ပယီၤပ့အီၤ တရူးပ့အီၤဘၣ်ဆၣ်သနာ်က့န့ၣ် ခီဖျိလၢအဝဲသ့ၣ်တဖၣ်န့ၣ် အကစၢ်ကူအီၤမုၢ်မၤအီၤဝဲ ဖဲအီၤခုဖဲအီၤသံ, ဒီးဘုၣ်ကျီၢ်ဘုၣ်ပနၢ်, ဒီးပကတဲလၢ မၤဒီးတၢ်သိၣ်တၢ်ဖျးအလီၢ်သ့ၣ်တဖၣ်န့ၣ် ကိးကိးလၢလၢအဃိသတးန့ၣ် လၢအဂီၢ်န့ၣ် တၢ်ဘၣ်ယိၣ်ဘၣ်ဘီတအိၣ်ဘၣ်. မ့ၢ်ဒၣ်လၢတၢ်လၢအရ့ဒိၣ်ကတၢၢ်ဒီး ကမ့ၢ်ဒၣ်ကသံၣ်ကသီ, ဘၣ်ဆၣ်သနာ်က့ဖဲန့ၣ်နာ်က့န့ၣ် ကသံၣ်ကသီဒ်သိးလၢပကတဲလၢသ့ၣ်ဂ့ၤဝဲကဲန့ၣ် ပှၤကသိကအိၣ် ဒီးအဝဲမၤဝဲသ့, ဒီးကသံၣ်ကသီန့ၣ် ကဟဲဆူၣ်ဟဲစၢၤလၢအဝဲဝးဒီးကအိၣ်တနီၤ ဟဲလၢဖဲလဲၣ်ဒီးကအိၣ်တနီၤ, ဘၣ်ဆၣ်သနာ်က့ မ့မ့ၢ်လၢတၢ်အီၣ်တၢ်အီန့ၣ် လၢအဂီၢ်န့ၣ်တကိၢ်ဘၣ်, တၢ်အီၣ်တၢ်အီဒ်သိးန့ၣ် အကျီၢ်ညၣ်ပညၣ်ညၣ်န့ၣ် အဝဲသ့ၣ်တဖၣ်နာ်က့န့ၣ် အ့စ့လီၤမ့ၢ်နီၤ, အဝဲတမ့ၢ်တၢ်ဂ့ၢ်ကီလၢအဂီၢ်ဘၣ်, ဒီးအဝဲန့ၣ်န့ၣ် ပကတဲလၢ အ့အ့စ့စ့လီၤမ့ၢ်နီၤ, အဝဲန့ၣ် တၢ်တခါလၢအဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်, ဒီးဒ်န့ၣ်အသိး တၢ်ဒိတၢ်လၣ်စ့ၢ်ကီးန့ၣ် အဝဲသ့ၣ်တဖၣ်ကစၢ်မၤအီၤသ့, တၢ်တံာ်တၢ်ဖျိစ့ၢ်ကီးန့ၣ် အကစၢ်မၤအီၤဝဲသ့လီၤ. လၢတၢ်ဂ့ၢ်အဃိသတးန့ၣ် လၢအဂီၢ်န့ၣ် တမ့ၢ်တၢ်ဂ့ၢ်ကီ တၢ်ကီတၢ်ခဲလၢအဂီၢ်နီတမံၤဘၣ်န့ၣ် အဝဲတၢ်ဂ့ၢ်တၢ်ကျိၤပာ်ဖျါလီၤ. ဒ်န့ၣ်အသိးန့ၣ် တၢ်ဘၣ်ထွဲဒီးပဝဲပှၤကညီဖိသ့ၣ်တဖၣ်န့ၣ် ဖဲ 1975 ဝံၤအလီၢ်ခံန့ၣ် ပကတဲသုးက့ခံ သုးက့သၢ သုးက့တၢ သုးက့နွံလၢအဘူးဒီး ဝ့ၢ်ပူၤသ့ၣ်တဖၣ်န့ၣ် ပှၤမၤဒၣ်ဖၠးလ့ဖၠး ဖဲန့ၣ်အခါန့ၣ် ဖၠးလ့ဖၠး အတၢ်ဒိးတၢ်ဆၢန့ၣ် ထီၣ်တ့ၢ်ဝဲဒၣ်ခဲလၢာ်လီၤ. ဒီးအဝဲန့ၣ်န့ၣ် ခီပညီပှၤကပံးပှၤလၢအသံလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် သုးက့ခံ သုးက့သၢ သုးက့တၢ လဲၤဟံးအီၣ်ဘုဖဲလဲၣ်န့ၣ် ဟဲပှ့ၤဒၣ်ဘု လၢသုးက့ယဲၢ် တဒိၣ်တဆံးဒၣ်ဝဲသ့ၣ်တဖၣ်ခိၣ်နၢ်န့ၣ်ဒီး ကစၢ်မၤအီၣ်ဝဲဒၣ် လၢ ခုနၢ်သ့ၣ်ကျါ ဖဲအီၣ်ဝဲဒၣ်လၢ ပကတဲဃိပူၤပှၢ်ပူၤဒီး ဖဲအီၣ်ဝဲဒၣ်လၢ ဘှ့ၣ်ခိၣ်စှီၤခိၣ်ဒီးအီၣ်ဝဲသ့ လဲၤခီဖျိသ့, ဒ်န့ၣ်အသိးဒီးတၢ်အီၣ်တၢ်အီလၢအရ့ဒိၣ်သ့ၣ်တဖၣ်ဒီး အဝဲန့ၣ်လဲၤဟံးလၢယိၤကီၢ်တနီၤ ဒ်သိးအံသၣ်မိၢ်ဂ့ၤဒီးကသံၣ်ကသီန့ၣ် လဲၤဟံးလၢယိၤကီၢ်တနီၤ လၢဖံန့ၣ်ပာ်တနီၤ ဖံန့ၣ်ပာ်တနီၤဒီး အကွဲကဲဝဲဒၣ် တၢ်ဂံၢ်တၢ်ဘါ ဒ်န့ၣ်ဒီးလဲၤခီဖျိသ့လီၤ. အဃိသတးန့ၣ်န့ၣ် ပကွၢ်က့ၤလၢဖၠးလ့ဖၠးဆၢကတီၢ်န့ၣ် ဖးနးညါနး သုးက့ခံ သုးက့သၢန့ၣ် တလီၤဒိသံလၢမံၤနီတဂၤဘၣ်. အဃိသတးန့ၣ်ဒီး ဒ်န့ၣ်အသိးနာ်က့လၢထးကီၢ်ပၤန့ၣ် ဆိကမိၣ်သး ဖၠးငါဖၠး ဖၠးဆီဖၠးဒီး အဝဲန့ၣ်ဒ်မ့ၢ်ဒၣ်တၢ်တိာ်ဘၣ်တမံၤဃီလၢ အဝဲန့ၣ် KNU ဟီၣ်ကဝီၤ သုးက့ယဲၢ် သုးက့ဃု သုးက့ကိးဘ့ၣ်ဒဲးဟီၣ်ကဝီၤ ဖဲ 1975 ဝံၤအလီၢ်ခံန့ၣ်မ့ၢ်နီၤ ဖၠးလ့ဖၠး အဝဲန့ၣ်ဝံၤအလီၢ်ခံန့ၣ် တမ့ၢ်တၢ်သီလၢပှၤပၢၢ်ဆၢတၢ်ဖိအဂီၢ် မ့ၢ်တၢ်လီၢ်လံၤလီၤန့ၣ် အဝဲတၢ်လၢ ယအဲၣ်ဒိးတဲ ဒီးယအဲၣ်ဒိးပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဆူမဲာ်ညါတခါ လီၢ်ခံကတၢၢ်တခါ ယအဲၣ်ဒိးပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤဃီဒီး နီၢ်နီၢ်န့ၣ် တၢ်ဂ့ၢ်တၢ်ကျိၤတခါန့ၣ် အဝဲ ယတဲလၢညါန့ၣ် အတအိၣ်ဒီး ပကတဲလဲၣ် ပတဲန့ၣ် ပထံၣ်လၢပယီၤ Telegram ပူၤဒီး အတအိၣ်လီၤတံၢ်လီၤဆဲးဒီး ပှၤကညီသံဆံးအါဆံးအါဘၣ်မ့ၢ်နီၤ. ဘၣ်ဆၣ်သနာ်က့တနံၤညါအံၤန့ၣ် အဝဲ AA ခီဒီး အဝဲထုးထီၣ်ပာ်ဖျါဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လီၤတံၢ်လီၤဆဲး ထုးထီၣ်ပာ်ဖျါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် မိၢ်မိၢ်နီၢ်နီၢ်လီၤမ့ၢ်နီၤ. အဝဲပယီၤအသုးလၢဒ်သိးအါမံၤအိၣ်န့ၣ်န့ၣ် မၤန့ၢ်ဝဲန့ၣ် ကလၢာ်လီၤအိၣ်ထီၣ်လီၤနးပးခးလီၤ. ဒီးလၢ မီၢ်တီန့ၣ်အိၣ်ထီၣ်နးခးခးလီၤ. ဒီးလၢကွၢ်န့ၣ် တၢ်လီၢ်န့ၣ်အိၣ်ဝဲဒၣ် သုးရ့ၣ်အိၣ်ဖးရညါမ့ၢ်နီၤ. အါန့ၣ် တၢ်လီၢ်န့ၣ်အိၣ်ဝဲဒၣ်အါ အဲအဖီန့ၣ် အဝဲသ့ၣ်တဖၣ်မၤန့ၢ်ဝဲဒီးတၢ်လီၢ်အဂုၤအဂၤန့ၣ် မၤန့ၢ်ဝဲဒီဒူၣ်လံမ့ၢ် တၢ်လီၢ်ခဲလၢာ်န့ၣ် အသုးရ့ၣ်န့ၣ်အိၣ်ဝဲဒၣ် 17 ရ့ၣ် နာ်က့ခဲန့ၣ် ကမၤန့ၢ်ဝဲ 12 ရ့ၣ် 13 ရ့ၣ်လံ. ဒီးတၢ်လၢအရ့ဒိၣ်ကတၢၢ်န့ၣ်အိၣ်ဒၣ်လၢနးပးခးန့ၣ်လီၤ. ဒီးပယီၤအစ့ၢ်ကီးလၢအလဲၤဝဲဒၣ်လၢမဟါကိၣ် သ့ၣ်တဖၣ်န့ၣ် ယတဲဒုးပှၤဒုး အဝဲန့ၣ်အခိၣ်အနၢ်တဲလၢလီၤမၢ်မ့ၢ် အဝဲန့ၣ်သးယဲကါဟးဂီၤမ့ၢ် တၢ်မနုၤသ့ၣ်တဖၣ်ဒုး အဝဲဒုး ပထံၣ်ဘၣ်လၢ အဖျါထီၣ်ဖးရၣ်လံမ့ၢ်. ဘၣ်ဆၣ်သနာ်က့န့ၣ် တနံၤညါအံၤခီန့ၣ် အဝဲ ယထံၣ်ဘၣ်လၢရၢၢ်ခၢၣ်ခီန့ၣ် ထုးထီၣ်ဝဲဒၣ် လံာ်လဲၢ် ခီပညီန့ၣ် ထုးထီၣ်ပာ်ဖျါဝဲဒၣ်လၢ ခီပညီအိၣ်ဒီးတၢ်ဂီၤတၢ်ဖီၣ်သ့ၣ်တဖၣ် ကကနၤနီၤ စံးဝဲဒၣ်လၢသးမၤန့ၢ်ဝဲဒၣ် ပယီၤအကျိန့ၣ် အါန့ၢ်ဒ် 220 မ့ၢ် ဒီးအမ့မ့ၢ်လၢ အပှၤခီန့ၣ် သံဝဲဒီဖုဒီဂီၢ် ဒီးဒ်သိးလၢပှၤဖီၣ်န့ၢ်အီၤ လၢအသးသမူသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ် အိၣ်ဝဲဒၣ်အါအါဂီၢ်ဂီၢ်လီၤ. အဃိသတးဒီးမ့ၢ်တၢ်တခါလၢ ယတဲဆိဘၣ်ယလၢညါန့ၣ် တကမၣ်အဃိသတး ပယီၤကွဲးဒၣ်န့ၣ် အကစၢ်ကွဲးလၢ Telegram ပူၤန့ၣ် တကမၣ်နီတစဲးဘၣ်န့ၣ် တၢ်တခါဝဲတၢ်တခါအံၤလီၤ တၢ်တခါဝဲတၢ်တခါအံၤလီၤန့ၣ် အဝဲတဲဃာ်ဝဲဒၣ် ဒ်န့ၣ်အဃိသတးဒီး အဝဲမ့ၢ်တၢ်တခါလၢ ယအဲၣ်ဒိးပာ်ဖျါထီၣ်န့ၣ် ပုၢ်ဝဲၢ်န့ၣ်လီၤ. အဃိသတးဒီး တနံၤညါအံၤ တဟါညါအံၤ ဆၢမုၢ်လၢခရံာ်အိၣ်ဖျဲၣ်ဒီးနံၣ်ထီၣ်သီ ခဲကၠိန့ၣ်သု တၢ်ဃူတၢ်ဖိး တၢ်သူၣ်မံသးမုာ် တၢ်ဂံၢ်တၢ်ဘါ ကိးဂၤဒဲးန့ၣ်တက့ၢ်. ဒီးလီၢ်ခံကတၢၢ်တခါ ယအဲၣ်ဒိးတဲဒ်လီၤ. အဝဲန့ၣ်န့ၣ် ယအဲၣ်ဒိးတဲလၢ YouTube အဝဲသရၣ် Daniel, ဒီ Daniel မ့ၢ်နီၤ, အ YouTube တခါဃီလၢ အ Facebook တခါန့ၣ် အဝဲန့ၣ်မ့ၢ်ဒၣ်အတိၢ်လီၤဒီး အဝဲယဃ့ကညးဘၣ်လၢပုၢ်ဝဲၢ်သ့ၣ်တဖၣ် ကသ့ၣ်ညါသကိး, ပထံၣ်ဘၣ်လၢအဝဲတၢ်အိၣ်နၤကစၢ်တဲမ့ၢ်နီၤ, အိၣ်ဒၣ်ထဲဟးကွဲအၢကွဲသီလီၤ, ပှၤကညီဟးတဲဆါခိၣ်နၢ်တဂၤဝံၤတဂၤအဃိသတးန့ၣ် တမ့ၢ်သးကစၢ်ဘၣ်, ဒီးအဝဲန့ၣ်န့ၣ်မ့ၢ်ဒၣ်ယတၢ်ဘိးဘၣ်သ့ၣ်ညါ, ဒီးတၢ်ဒုးသ့ၣ်ညါက့ၤဝဲဒၣ်ပုၢ်ဝဲၢ်သ့ၣ်တဖၣ်လၢ သုကနၢ်ပၢၢ်ဝဲဒၣ် သရၣ် Daniel အဝဲန့ၣ်တမ့ၢ်ဝဲဒၣ် သရၣ် Daniel ကစၢ်ဘၣ်န့ၣ် အဝဲမ့ၢ်တၢ်လၢယအဲၣ်ဒိးတဲလီၤ. အဃိသတးဒီး ပှၤတနီၤနီၤဟီကစံးဝဲဒၣ်ပှၤဝဲမၤထီၣ် ပကတဲလဲၣ် အခီၣ်လၢအတိၢ် အဃိသတးန့ၣ် တမ့ၢ်အကစၢ်ဘၣ်. အဝဲကစၢ်ဃ့ဝံသးစူၤလၢ Facebook ပူၤဒီးတဲစ့ၢ်ကီးဝဲ, ဒီးလၢအ YouTube ဒီးတဲစ့ၢ်ကီးဝဲ, ဒီးလၢယအိၣ်နၤအံၤန့ၣ် ခီပညီဒုးသ့ၣ်ညါစ့ၢ်ကီးယၤလၢအဝဲကတဲသကိးပုၢ်ဝဲၢ်အါဂၤန့ၣ် ကြၢးသ့ၣ်ညါလီၤ, ကြၢးနၢ်ပၢၢ်လီၤ, ကြၢးလဲၤသကိးလီၤဒ်လဲၣ်န့ၣ် အဝဲမ့ၢ်တၢ်လၢ သုတပာ်ဒ့ၣ်ပာ်ကမၣ်လိာ်သးတဂ့ၤ ဒီးတမ့ၢ်ဝဲဒၣ်သရၣ် Daniel တကီဘၣ်န့ၣ် အဝဲကစၢ်စံးဘၣ်ယၤန့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. တၢ်ဘျုး.